ဂ့ၤ နံၤလၢအဂ့ၤ ဒီးတၢ်ဘျုးတၢ်ဝဲၢ်ကိးဒံကိးဒဲး အိၣ်လၢလီၢ်ဘူးမ့ၢ်ဂ့ၤ လီၢ်ယံၤမ့ၢ်ဂ့ၤ, ဒီးတဂီၤညါအံၤ တဟါညါအံၤ တနံၤညါအံၤနီၤ, ကညီ short story ဟဲဒီးလံ. ဒီးပှၤလၢကနၣ်ဘၣ်ကညီ short story အတၢ်ဃဲၤပှ့ၤန့ၣ် ဟ့ၣ်ဂံၢ်ဘါလၢ subscribe တဖျၢၣ် like share နီၤ, ဟ့ၣ်ဂံၢ်ဘါမ့ၢ်ဝံၤလံ တမၤယံာ်မၤနီၢ်မၤသးလၢၤဘၣ်. ပကလဲၤလၢတၢ်ဃဲၤပှ့ၤဖိန့ၣ်လီၤ. ယတၢ်ဃဲၤပှ့ၤဖိအံၤဒ်အခိၣ်တီန့ၣ် ယယုၢ်ဝဲဒၣ်လၢထိလွံၢ်ဒီးတၢၢ်ဖိ, ထိလွံၢ်ဒီးတၢၢ်, ဒ်တၢ်ဃဲၤပှ့ၤဖိအံၤတထီဘၣ် ဖုဖုဖိလီၤ. နကဲဒီး ကနၣ်စၢ်ဝဲ မ့ၢ်ကဲထီၣ်တၢ်မၤလိလၢသုဂီၢ်ဒီး ဟ့ၣ်န့ၣ် မ့ၢ်တကဲထီၣ်ဘၣ် လိၣ်လိၣ်ဘၣ်ဒီး, အဃိန့ၣ် ပှၤ subscribe မ့ၢ်ဝံၤ ဟ့ၣ်ဂံၢ်ဘါမ့ၢ်ဝံၤန့ၣ် ပကလဲၤလၢတၢ်ဘူၣ်တၢ်တဲလီၤ လၢတၢ်တဲဖိဘိပူၤလီၤ. တၢ်တဲဝဲဒၣ်လၢညါလၢပျၢၤတဘျီ, အဝဲဒၣ်ပှၢ်အိၣ်ဝဲဒၣ်တဘ့ၣ်, ပှၢ်ဝဲတဘ့ၣ်န့ၣ်ဒ် တၢ်ဖိတၢ်လံၤဒ်ဒီဒူၣ်ဒီထၢညါ, ပတတဲလၢၤဘၣ်, အိၣ်ဒီးကသ့ၣ်ညါကဆီဧါ, ထိၣ်ဖိလံၣ်ဖိဧါနီၤ, ဘီသိၣ်ဧါ မ့ၢ်ခ့ယုၢ်ဧါနီၤ, အိၣ်ဒ်အမျိုးမျိုးနီၤ, ဒီးဖီသ့ၣ်မတၤသ့ၣ် ဒီးထံကျိဖးဒိၣ်သ့ၣ်အိၣ်ယဲၢ်တဲဝဲဒၣ် ပမ့ၢ်တဲန့ၣ်နီၤ, လၢအကျါန့ၣ် အိၣ်ဝဲဒၣ်ဒီးတၢၢ်ဖိတဖျၢၣ်, ပှၤတၢၢ်ဖိတဖျၢၣ်န့ၣ်နီၤ, ဘၣ်တဘျီန့ၣ် ဟး, အဝဲဟးန့ၣ် သူၣ်အဝဲသးအူအသးလၢထံနီၤ, ပှၤသးအူအသးလၢထံန့ၣ် အဝဲဒၣ် ဃုအီၣ်ဝဲဒၣ်ထံန့ၣ်, ပှၤဃုအီၣ်ဝဲဒၣ်ထံန့ၣ် ဃုအီၣ်တဘၣ်ဘၣ်နီၤ, လဲၤဒီးလဲၤ, လဲၤဒီးလဲၤနီၤ, အဝဲဒၣ်ခီဝဲဒၣ်ကစၢၢ်တဖျၢၣ်လီၤတလူၢ်, ခီဒီးကစၢၢ်တဖျၢၣ်လီၤတလူၢ်, ဘၣ်ထဲတဘျီန့ၣ် အဝဲဒၣ်ဟူဝဲဒၣ်ထံလီၤသီၣ်ဖုပြၢ် ကြ့ကြ့ကြ့နီၤ, ဖဲန့ၣ် အဝဲလဲၤဝဲဒၣ်လီၤ, လဲၤလဲၤလဲၤထံၣ်ဝဲဒၣ်လၢထံကျိဖးဒိၣ်တဘိနီၤ, ထံကျိဖးဒိၣ်တဘိန့ၣ် တပြံဘၣ် ဖးဒိၣ်ကံ အဃိန့ၣ်လၢတၢ်သူၣ်အူသးအူသးသၣ်ဝံၤသၣ်စံးသးပူၤန့ၣ် အဝဲကလဲၤအီၣ်ဝဲဒၣ်ထံလီၤ. ဖဲန့ၣ်အဝဲလဲၤဝဲဒၣ်လၢထံကပၤန့ၣ်, ထံန့ၣ် အဝဲဒၣ်ဆဲးဘၣ်ဝဲဒၣ်အခီၣ်ဘျီဒီး အဝဲလီၤဝဲဒၣ်လၢထံကျိပူၤန့ၣ်, လီၤထွံဝဲဒၣ်လီၤ. ဘၣ်ဝဲဖဲန့ၣ်န့ၣ် တၢ်လၢတၢၢ်န့ၣ် အဝဲပှီၢ်ထံတသ့ လီၤလၢထံကျိပူၤဘျီဒီး အဝဲဒၣ်န့ၣ် ကဘၣ်လီၤအၢဒီးကဘၣ်သံဝဲဒၣ်လီၤ. ဖဲန့ၣ်အဝဲကိးဃ့ဝဲဒၣ်တၢ်မၤစၢၤလီၤ, မၤစၢၤယၤက့, မၤစၢၤယၤက့. ဘၣ်ဖဲန့ၣ်န့ၣ် ပှၤလၢတၢ်ခိၣ်တၢ်ဃၢၤန့ၣ် တနၢ်ဟူနၢ်ဂၤဘၣ်. အဝဲကိးဝဲလီၤ, မၤစၢၤယၤက့, မၤစၢၤယၤက့, ဝံသးစူၤ မၤစၢၤယၤက့. ဘၣ်ဝဲကိးဝဲဒၣ်ယံာ်ထီၣ်ယံာ်ထီၣ်ဒီး ပမ့ၢ်တဲန့ၣ် ဖဲတၢ်တခွံၣ်တခွါန့ၣ် အိၣ်ဒီးထိလွံၢ်တဘ့ၣ်, ထိလွံၢ်တဘ့ၣ်န့ၣ် ဟးဃုအီၣ်အဆၣ် ဟးယံၤဝဲဖဲတၢ်လီၢ်န့ၣ် အဝဲနၢ်ဟူဝဲဒၣ်လၢ တၢ်ကိးပသူန့ၣ် ဒီးပမ့ၢ်တဲန့ၣ် ဒီပုၢ်ဒီဝဲၢ်ဒီး တၢ်လၢတၢ်ဖိတၢ်ဃၢ်တၢ်ဖိကီၢ်ဖိန့ၣ် နၢ်ဘၣ်လၢသးကျိၤသ့ဒီး အဝဲဒၣ် နၢ်ဟူဝဲဒၣ်တၢၢ်တဖျၢၣ်အတၢ်ကိးတၢ်မၤစၢၤန့ၣ် အဝဲဒၣ် ယူၤလီၤဝဲဒၣ်လၢ တၢ်သီၣ်အလီၢ်န့ၣ် လဲၤယူၤလီၤဝဲဒၣ်လၢသ့ၣ်ဒ့တဘိအဖီခိၣ်န့ၣ် အဝဲထံၣ်လီၤဝဲဒၣ် တၢၢ်တဖျၢၣ်န့ၣ် တၢၢ်တဖျၢၣ်န့ၣ် အဃ့ဝဲဒၣ်တၢ်မၤစၢၤလီၤ. မၤစၢၤယၤက့, မၤစၢၤယၤက့, ယကသံလီၤ. ဖဲန့ၣ်န့ၣ် အဝဲဒၣ်ထိလွံၢ်တဘ့ၣ်န့ၣ်ဒီး ထိလွံၢ်တဘ့ၣ်န့ၣ် ဒဲးဝဲဒၣ်သ့ၣ်လၣ်အူတဘ့ၣ်, အဝဲ အ့ၣ်ထုးဝဲဒၣ်က့လၣ်အူတဘ့ၣ်ဒီး သ့ၣ်လၣ်အူတဘ့ၣ် အဝဲတ့ၢ်လီၤဝဲလၢထံကျါန့ၣ်ဒီး တ့ၢ်လီၤဝဲထံကျါဝဲဒီး တၢၢ်တဖျၢၣ်န့ၣ် အဝဲဒၣ်က့ၤထီၣ်ဝဲဒၣ်လၢ သ့ၣ်လၣ်အူတဘ့ၣ်အဖီခိၣ်ဘျီ အဝဲပူၤဖျဲးဝဲဒၣ်န့ၣ်ဒီး တၢၢ်ဖိတဖျၢၣ်န့ၣ် လၢအတၢ်ဆိကမိၣ်အပူၤန့ၣ် အဝဲဆိကမိၣ်ထီၣ်ဝဲ ထိလွံၢ်ဖိတဘ့ၣ်အံၤ အဝဲမၤစၢၤယၤန့ၣ် ယတသးပ့ၤနီၣ်အဘျုးဘၣ်. ခါဆူမဲာ်ညါန့ၣ် တၢ်ကီတၢ်ခဲမ့ၢ်ဘၣ်အီၤန့ၣ် ယကမၤစၢၤအီၤဒ် ဒီးအဝဲဒၣ်န့ၣ် ပူၤဖျဲးဝဲဒၣ် ဟဲက့ၤထီၣ်ဝဲဒၣ်လၢခိသူခိၣ်န့ၣ် မ့မ့ၢ်လၢထိလွံၢ်တဘ့ၣ်အံၤဒီး အဝဲယူၤဝဲဒၣ်န့ၣ် ဒီးတၢၢ်ဖိတဖျၢၣ်န့ၣ် စံးဘျုးစံးဖှိၣ်ဝဲဒၣ်ထိလွံၢ်တဘ့ၣ်န့ၣ် ဘၣ်ဆၣ်သနာ်က့န့ၣ် ထိလွံၢ်ဖိတဘ့ၣ်န့ၣ် တသ့ၣ်ညါဘၣ်ဒီး လၢအဝဲတၢ်မၤဘျုးမၤဖှိၣ်န့ၣ် ဒီးမ့မ့ၢ်တဲန့ၣ် မၤဝဲဒီးတနံၤန့ၣ် ပှၤအိၣ်ဝဲဒၣ်တဂၤယဲနီၤ, ပှၤဃုအီၣ်ဃုအီၣ်မီၤဆိတဂၤ, အဝဲဒၣ်ဃုခးအီၣ် ဃုလုၢ်အီၣ်ဝဲ အသးသမူနီၤ, လၢတၢ်ဟးခးအီၣ်ဒီးထိၣ်ဖိလံၣ်ဖိနီၤ, တၢ်မုာ်တၢ်လၢ်, ဒီးအဝဲဟးမၤဝဲဒၣ် အမုၢ်ကျိၤဝဲၤကွာ်ယဲန့ၣ်နီၤ, ဒီးမ့မ့ၢ်တဲန့ၣ်ဒီး ထိၣ်လံၣ်ဖိတဘ့ၣ်န့ၣ် ဘၣ်တနံၤန့ၣ် ပှၤခးတၢ်ဖိတဂၤန့ၣ် ထံၣ်ဘၣ်အီၤနီၤ, ထံၣ်ဘၣ်အီၤဘျီဒီး ပှၤခးတၢ်ဖိတဂၤန့ၣ် သူၣ်ထီၣ်ချံန့ၣ် လၢကခးဝဲဒၣ်န့ၣ်နီၤ, တၢ်ဖိလၢထိၣ်လံၣ်မၤစၢၤအီၤတဘ့ၣ်န့ၣ် ဟဲလၢပှၤမီၤဆိတဂၤန့ၣ် အခီၣ်ထံးန့ၣ် ဒီးအဝဲဒၣ်အ့ၣ်ဝဲဒၣ်မီၤဆိအခီၣ်န့ၣ် ဆါဆါနီၤ, အ့ၣ်ဝဲဒၣ်အခီၣ်န့ၣ် ဆါဆါဝဲဒၣ်မီၤဆိတဂၤန့ၣ်, တုၤလၢတၢ်အ့ၣ်အခီၣ်ဘျီ အခီၣ်ဆါဘျီဒီး အဝဲပာ်လီၤဝဲဒၣ်အတၢ်စုကဝဲၤ အချံအပျဲၢ်သ့ၣ်တဖၣ်န့ၣ်ဒီး ဖဲန့ၣ်တဘျီန့ၣ်နီၤ, ထိၣ်လွံၢ်တဘ့ၣ်န့ၣ် နၢ်ဟူဝဲဒၣ်တၢ်သီၣ်တၢ်သဲဘျီဒုန့ၣ်, ထိၣ်လွံၢ်တဘ့ၣ်န့ၣ် အတၢ်ယူၤဝဲဒၣ်လၢတၢ်လီၢ်အယံၤန့ၣ်နီၤ, ဒီးမ့မ့ၢ်လၢ ပှၤခးတၢ်ဖိတဂၤန့ၣ်ဒီး တုၤလၢအဝဲဒၣ်ကွၢ်အခီၣ်သ့ၣ်မတၤသ့ၣ်ဝံၤဘျီဒု, အဝဲကွၢ်ကဒါထိၣ်တဘ့ၣ်န့ၣ် တအိၣ်လၢၤဘၣ်ဘျီဒုဒီး အဝဲဟးက့ၤဝဲဒၣ်လၢအဟံၣ်လၢအဃီန့ၣ်လီၤနီၤ. ကဲ, ဒီပုၢ်ဒီဝဲၢ်, ဘူးတယုၢ်ဒ်ကတၢၢ်ဝဲဒၣ်ဖဲန့ၣ်လီၤ. မ့မ့ၢ်မၤဘျုးပှၤဂၤန့ၣ်ဒီး တၢ်ဘျုးတၢ်ဖှိၣ်န့ၣ် တလဲၤသဒၣ်ပှၤဘၣ်. တၢ်ဘျုးတၢ်ဖှိၣ်န့ၣ် ကဟဲဘၣ်ကပၤ ထီဘိတဘိယူၢ်ဃီန့ၣ်လီၤ. ယပူဖိအံၤ မ့ၢ်တမုာ်ဘၣ်စၢ်သနာ်က့ဒီး ဝံသးစူၤ ဟ့ၣ်ဂံၢ်ဟ့ၣ်ဘါဘၣ်စ့ၢ်ကီးယၤလၢ subscribe ဖိနီတဖျၢၣ်ဒီး ဝံသးစူၤဒီး အဃိန့ၣ်ဒီး တၢ်တဲဒ်လၢဝဲဒၣ်ဖဲန့ၣ်လီၤ. တၢ်ဘျုးကိးဒံကိးဒဲး, မ်ယွၤကဆိၣ်ဂ့ၤသုကိးဂၤဒဲးန့ၣ်လီၤ. တၢ်ဘျုးလီၤ.